ကဲဒ်ဒီး နသးဝါဒ် တဲယၤလၢ ဆၢထီၣ်ထံထံနီၤ ထံထံနီၤ. လၢညီနီၤ. ပှၤအမဲရကၤက့ တၢ်ဖိနီၤ, ပှၤက့ပဘၣ်မၤကဖးယံၤ, မၤတနၣ်ရံၣ်မးန့ၣ် 20, 20 တဘၣ်လၢ်, ဘၣ်လီၤလၢပှၤအ့န့ၣ်ယၤနီၤ, ပှၤကိးဃါဝဲန့ၣ် ဘၣ်လီၤမၤ ဘၣ်ပှၤကိးဃါဒီးတဲနၤ မ့ၢ်ဘၣ်လီၤပှၤမၢနၤ လၢတၢ်လီၢ်လၢ လဲၤမၤသမုာ် မ့ၢ်လီၤဘၣ်မၤသမုာ် လဲၤတမုာ်ဝဲ လဲၤတမုာ်ဒီး ဘၣ်နီၤဟဲ ဒူခိၣ်လၢဘၣ်လဲၤအံၤနီၤ, တလဲၤအီၤသ့ဘၣ်, တလဲၤဝဲမၢန့ၣ်ဘၣ်န့ၣ်ယၤဒ်ဧါ, မ့ၢ်တလဲၤဝဲဂ့ၤခိၣ်ဂ့ၤနၢ် ပှၢ်ဘၣ်အမဲာ်တမုာ်နၢ်ဘၣ်, မ့ၢ်ဘျီဒီးတန့ၣ်ယဲ, တၢ်န့ၣ်ကဲအီၤပျဲၢ် တဆိကမိၣ်သ့ဘၣ်မး, တမၤသ့, တမၤသ့ဒီး မ့ၢ်နမၤမ့ၢ်သ့ဘၣ်ယိၤ, မ့ၢ်နမၤမ့ၢ်သ့ဘၣ်န့ၣ်, ပှၤဝဲသ့ၣ်ညါဝဲဒ်အီၤတအဲၣ်ဘၣ်, ဘၣ်လဲၤလီၤ, မ့ၢ်နမၤဒီးန့ၣ် တၢ်ညါယိၤနနၤမၤကျိာ်နနၤလီၤန့ၣ်. ပှၤ, တၢ်ယိၤန့ၣ် ဘီၣ်မံၤလၢတၢ်ခုၣ်မး, ဒိဝဲလၢတၢ်ကိးကျါယဲဘၣ်, တၢ်မ့ၢ်နဘၣ်ဆှၢ 3 နၣ်ရံၣ် 3 နၣ်ရံၣ်ပှဲၤပှဲၤ, 2 နၣ်ရံၣ် 2 နၣ်ရံၣ်ပှဲၤပှဲၤယဲန့ၣ်, ပှၤပြ့ 10 မံးနံးခါန့ၣ် ဘ့ၣ်လီၤစုဖျီၣ်ဘ့ၣ်လီၤဘီကၣ်လၢဃဲၤ, နက့ၤထီၣ်တုၤဝဲတၢ်ဆံၣ်ယၢ်လီၢ်နဟဲလီၤဖီချုးလဲၣ်, လီၤတုၤနိၣ်လံ, ဘ့ၣ်လီၤဝံၤ, ဘ့ၣ်လီၤဝံၤဟဲလီၤဖီတုၤလၢ, န့ၣ်ကွၢ်တုၤလၢဘၣ်လီၤဘီ, တတုၤလၢလီၢ်ယဲ ကွၢ်ဟဲလီၤတုၤလီၢ်လံ, ဘၣ်ဘျီတုၤလၢကွၢ်တုၤလီၢ်န့ၣ် နဟဲလီၤနီၤကဲယဲပှၤ, ကီၢ်စ့မ့ၢ်လီၤမ့ၢ်ထံၣ်ကနၤ ပှၤထံၣ်အီၣ်ကိးဃါတၢ်နဲၣ်ပၠးလၢစုနၣ်ရံၣ်ဝဲတဲပၠးနၤ, ဘၣ်လီၤနသဲန့ၣ်ဘိတၢ်စံၣ်ဝဲတၢ်မၤဆါမၤယဲန့ၣ်, တလီၢ်ကီၢ်ဝဲစံၣ်လီၤန့ၣ်, ဘၣ်တၢ်စံၣ်လီၤ ဘၣ်နီၤဒီးကိးဖိဒီး တုၤလၢပှၤမၤညါလီၤ ကိးဖိသီကသီ, ပှၤကိးဖိသီသီ, တဟဲဒီးဟဲဒ်နၤ တၢ်တဟဲအီၤသ့, နဟးမၤတဘၣ်, အန့ၣ်တိၢ်ဖဲန့ၣ်ဒီး နဘၣ်ဟဲဒီး ဘၣ်လီၤယသဲန့ၣ်ကဟးန့ၣ်, ယမၤတမုာ်ဘၣ်လီၤတၢ်ကၢၣ်သးအံၤ ယွၤဟဲစံၣ်ဝဲတၢ်မၤ, စံၣ်ဝဲတၢ်မၤ နအိၣ်ဟံၣ်ဒီးတၢ်မၤတနီတမံၤနမုာ်ယဘၣ်, နဟံၣ်ပူၤတဂၤ ပူၤတယူၤလီၤလံပူၤန့ၣ်, နဟးလၢနဂူၤဖီၣ်အိၣ်နထံၣ်ဘၣ်နပှၤလဲၤမၤတၢ်မၤ, နဟံၣ်ပူၤနီၤ ယနၢ်တ့ၢ်ဘၣ်တဂၤဝဲ တၢ်တညီနီတစဲးန့ၣ်နီၤ. ကွၢ်လီၤတၢ်ဒိးတၢ်လၣ်ထီၣ်လၣ်ယုၢ် ကွၢ်ပှၤတဲဘၣ်ပှၤမၤတၢ်အီၣ်ဘၣ်ဝဲယၤ ကွၢ်တၢ် လၢဘၣ်ပၢန့ၣ်, လၢဘၣ်ပၢန့ၣ်, လၢတၢ်မၤဖျါ မၤသူၣ်လီၤ မၤလူထံ, ဝံၤဒီးတဝဲ, အဃိလၢမီကိၢ်ဘၣ်တဲကွၢ်တၢ်အိၣ်ဖုၣ်မၤတဲဝဲလဲၣ်, ဒ်သိးဒူၣ်ယၤန့ၣ်က့, မၤ, ကွၢ်ကွၢ်ဖဲမၤမၤဖးနၤအံၤလီၤ တၢ်မၤဃီ သ့ၣ်ညါဒိၣ် တုၤနဟဲကွၢ်လီၤဝဲဘျးဘျးဘျး အါမးဝဲလဲၣ်တၢ်ဝဲဒၣ်. နမၤကိးနံၤ ဘီၣ်နံၤလၢ တၢ်နၣ်ရံၣ်ဘၣ်လဲၣ်, နၣ်ရံၣ်ဘၣ်န့ၣ် ပြံခါန့ၣ်မၤ ဘီၣ်နံၤ ဘၣ်တၢ်ကိၢ်ကျါန့ၣ်ဧါ, အမူဒါလီၤ. ဘၣ်ဘျီန့ၣ် ခီၣ်တခံဒီးညါန့ၣ် ဆၢန့ၣ် 3 နၣ်ရံၣ်န့ၣ် 3 နၣ်ရံၣ်ဆံဒီး ကွၢ်ဆၢဘျဲၣ်ယဲန့ၣ်, ခီၣ်တခံညါမး တကဲဒီးမၤဃၣ်ဝံၤဃၣ်ဝီၤဒၣ် တၢ်လီၢ်လဲၣ်, ဒ်သိးပှၤမိၢ် ခဲလံဘၣ်သးလဲၤဆံဆါ, လဲၤမၤန့ၣ်လဲၤဆံဆါလီၤပှၤ, အီၣ်လီၤဆံဆါ, ပှၤဟဲလဲၤလီၤတအိၣ်ဒီး ဘိၣ်ထံဧါ အိၣ်ပာ်တီၢ်တဂၤလီၤ ပှၢ်ဘၣ်က့ၤချ့မး, တကိးတီၢ်တဂၤတၢ်မၤတနၢၤယဲဒီး ဘၣ်ကရီလၢန့ၣ်, အလီၤယသးလဲၤ ပှၤနီၤလၢမၤညါဂံၢ်ဝဲဒီးဘၣ်နီၤ, ကဆံဆါယံာ်လၢမနုၤ 10 ဆံဘျဲၣ်, မနုၤ 20 အိၣ်, အမနုၤမ့ၢ်ယံာ်ဆံမ့ၢ်ယံာ်လၢအဘျီလီၤ ပှၤအဲၣ်ယဘၣ်နၤဧၢ, ပှၤတယာ်ဘၣ်ယဲနီၤ, ပှၤတယာ်ဘၣ်လီၤယဲနီၤ. နၣ်ရံၣ်နက့ၤအယံာ်လၢ, နကွၢ်နၣ်ရံၣ်နၣ်ရံၣ်တၢ်နက့ၤန့ၣ် ဖးယံာ်ညါတဲဝဲနီၤ, ဘၣ်နီၤဒုးပှၤပိာ်မုၣ်, တၢ်ဖံးတံၢ်မုၣ်နီၤကးဘၣ်, ပှၤတဲအီၤကွၢ်မဲာ်လံတကံၢ်, မၤကးဘၣ်. တဲဆၢလိၤနီၤ. တပှ့ၤသဝီဆံဆါ, တပှ့ၤသဝီက့ၤဝဲ, တုၤလၢဘိၣ်တၢ်ဆံဆါဝဲတကိးညီမ့ၢ်န့ၢ်ဘၣ် ပာ်လီၤဃဲၤလီၤတဲလဲၣ်, တဲပှၤတၢ်တဲဘၣ်ကျိၤဘၣ်ဒီး ဟဲလီၤပှၤတဲအီၤန့ၣ်ဂ့ၤဝဲတဲဖဲယံၤ, တမၤမးတဘၣ်ဘၣ်ယကွၢ်, ဘၣ်နီၤဟဲလီၤလၢကျဲန့ၣ်, ယဟးယဟဲကျဲဟးတဲတၢ်ဒံး, ဟးတဲအီၤတၢ်ဖိဒီး, လၢဝဲန့ၣ်မုၢ်တဆံဆါနိခိးအံၤဒီး အဝဲဟဲလီၤမ့ၢ်တုၤနဘၣ်လဲၤမး, အဝဲတဲဟးတဲတၢ်လၢထံလၢထံ ဝဲတဲဟဲတုၤထီၣ်ဘၣ်လီၤဘၣ်လီၤန့ၣ်, သးအ့န့ၣ်န့ၣ်, ဘၣ်လီၤယသးလၢ, ပမ့ၢ်က့ၤအီၤညီနုၢ် ပက့ၤတသ့ ပက့ၤအီၤတဲတဲဟးက့ၤလီၤ, ထံဆါဝံၤဟးက့ၤလီၤလၢဝဲ, နကမၤယံာ်ဒီးမၤသ့ဘၣ် တညီဘၣ်နီၤ ထံလီၤ. ကဲ, ပုၢ်ဝဲၢ်ဖိသုနၢ်ဟူဘၣ်လံအမဲရကၤအဂ့ၢ်, ကဲ, မ့ၢ်ဘၣ်ဃးတၢ်ဒိးတၢ်လၣ်တပၤဒီး အီၣ်ကသ့လီၤ, အီၣ်ကသ့လီၤ အီၣ်ကသ့လီၤ, လူၢ်ခ့ဒီး ကစးထီၣ်ဆါလီၤ, တၢ်ရဲၣ်တယံာ်ဘၣ်ဒီးကစးထီၣ်ဆါလီၤ ကအီၣ်ဘၣ်လီၤ. ပုၢ်ဖိဝဲၢ်ဖိလၢမ့ၢ်ဘၣ်သးအီၣ်တၢ်ဒီး ဆၢကတီၢ်ဘၣ်ထီၣ်ဒီးလံနီၤ, ဆၢကတီၢ်ဘၣ်ထီၣ်ဒီးလံ, နကွၢ်လူၢ်ခ့ဒီဖိမနၤဖိဖးထီလံ, ဆၢကတီၢ်ဘၣ်လံ ဟဲလီၤဟးန့ၢ်လံ, ဟဲလီၤပှ့ၤအီၣ်ပှ့ၤအီၣ်, တၢ်ဒိးတၢ်လၣ်, ကနး, ထံဆးလံ ထံဆးလံ. တဘျီညါ ကွၢ်ထီၣ်လါပူၤကွဲးပူၤကွဲးလံမး, တၢ်ကိၢ်တၢ်ခုၣ်တဘၣ်ဂီၢ်အါအါဒံးဘၣ်အဃိန့ၣ်, မ့ၢ်နီၢ်တနွံဒီးဒုးလၢပှဲၤ Mo say hi. Very hot. Very hot. ကဲ, တၢ်တဝီညါအံၤဒုး အဝဲဒၣ်ပှၤမၤအီၣ်စ့ဖိသ့ၣ်တဖၣ် အိၣ်ဘှံးဆၢကတီၢ်မး. နၢ်ဟူဧါဒံး တဲဝဲဒၣ် အအိၣ်လၢ Texas ယၤဒီး ဟဲမၤတၢ်မၤ ပှၤတထံ, ဒီနွံမးတထံတဒိၣ်အကိၢ်သိၣ်လီၤ ကစၢ်ပှၤတပ့ၢ်လီၤတဲဝဲ. ကဲလံနီၤ တၢ်ဒိးသ့ၣ်တဖၣ်ဒုး အဝဲဒၣ်ဘူးထီၣ်လၢကဘၣ်လံနီၤ, ထံဖိတကိးဖိသ့ၣ် ပုၢ်ဝဲၢ်ဖိသ့ၣ်, နီၤ တၢ်ဒိးသုသုကွၢ်စီဝါနီၤအံၤ, ဟဲထီၣ်ဒုးလါဖှီၣ်နီၤဝဲ, ဆူမဲာ်ညါနီၢ်ခံနွံဒုး အီၣ်သ့တနီၤလံမးအဃိန့ၣ် မ့မ့ၢ်လၢလူၢ်ခ့ဒီးလၢဆိကမိၣ်ဒုး တနွံညါတီၢ်ဝံၤန့ၣ် အီၣ်သ့တနီၤလံမးအဃိန့ၣ်, အဝဲဒၣ် သုမ့ၢ်လိၣ်ဘၣ်တၢ်ဒိးတၢ်လၣ်န့ၣ် စဲးဂီၤဖိလၢန့ၣ်, လၢ manager အဝဲဒၣ် ဟဲလၢဖးတဲာ်တဂၤန့ၣ်အိၣ်န့ၣ်နီၤန့ၣ်, တဂၤန့ၣ်ပှၤဖးတဲာ်မး, Vietnam, Vietnam ပှၤမၤသကိးတၢ်ဖိသ့ၣ်တဖၣ် တၢ်ဂၤအံၤဒုး ပကတဲတ့ၢ်မး ကမ့ၢ် owner တဂၤ, နီၢ်ဆံးယဲၢ်ဖိ ကျၢၤဒံးဘၣ်, တၢ်ဂၤဒုးကျိးဘၣ်တၢ်ဂၤ, တၢ်ကိၢ်ရၤမးနီၤ တၢ်ကိၢ်သနာ်က့ဒုး လၢဃုဖဲဆၣ်အဂီၢ်န့ၣ် ဘၣ်မၤလဲၤကိလီၤနီၤ, တၢ်ကိၢ်နာ်က့လိၣ်ဘၣ် မၤလဲၤကိလီၤ. ဒိးန့ၢ်သုအါလၢပှၤကညီစဲးဝဲနီၤ ဘၣ်မနုၤအဃိလဲၣ် တၢ်ဒိးတၢ်လၣ်အီၤသုထံၣ်ဘၣ်ဘျဲလံမး လၢပှၤကညီဘၣ်အံၤ သုထံၣ်ဘၣ်တဘျဲဒံးဘၣ်အဃိန့ၣ် ပှၤဒိတဂၤနာ်က့ အတဲပှၤကညီဘၣ်နာ်က့ တကဲပှၤကညီဖိဘၣ်နာ်က့ ပုၢ်ဝဲၢ်ဖိ, တိၢ်လိာ်သးလၢပမ့ၢ်အီၣ်မ့ၤအီထံကီး ပမ့ၢ်လီၤဘှံးလီၤဘဲအီၣ်မ့ၤအီထံမး ပကဒိဒီးတပျၢ်ဒီး, တဘျီန့ၣ်, တၢ်ဒိးဒုးအီၣ်ဘၣ်လီၤ, တၢ်နမူဒိးဒုးအီၣ်လီၤ. နကလီၤတဲာ်မး, နကလီၤတဲာ်မး မ့ၢ်ဆါ ယမ့ၢ်အဝဲကၠီကျ့ဃိန့ၣ်ဒၣ်, ယကျီမ့ၢ်တလဲၤဝဲန့ၣ် အဝဲဃိဝဲဒ်ကွၢ်လီၤက့ၤမၤလီၤ. ဒီးကၠီကျ့တနၤလီၤ, ကၠီကျ့ဃိထီၣ် မ့ၢ်တလဲၤဃိလဲၤကွဲ အီၣ်ဒီးနံၤပီလီၤ, ဖီဝဲဒၣ်ယၤအံၤ, ဃိဝဲဒၣ်လီၤဖီယၤန့ၣ်ယၤမၤဝံၤ, ဝဲပသ့ၣ်ဃၢၤဒံးဝဲ နံၤပီၣ်လဲၣ်ဃ့ဒိး လၢခါလၢန လၢမၤနၢ်ကံၣ်လီၤ, လဲၤဖုဝါပဲာ်လၢ လၢခါယီၤလၢပာ်နၢ်ကံၣ်ယီၤဝဲ, ပှၤယကီၢ်လီၤတဘၣ်လဲၣ်, လၢခါန့ၣ် ပသ့ၣ်ယီၤပူၤ လၢဃၢၤဒံးဒၣ်နီၤ, အီၣ်မး, ပှၤလၢနံၣ်လၢဖိအီၣ်ဖိအီၣ်လံ, သးမိၢ်ပှၢ်ညီအီၣ်ဘိလံ, ပှၤယၤပှၤကီၢ်ညီမး ဘၣ်ဘၣ်မ့ၢ်, တၢ်လၢပှၤဘူၣ်န့ၣ် ဘၣ်သ့ၣ်ဝဲသ့ၣ်ဘူၣ်အီၤမးလဲၣ်, တ့ၢ်သးဝဲအီၣ်ညီညီဒ် အီၣ်ပသးတမုာ်တမုာ်နီၤ, နီၢ်မ့ၢ်နုၤဝဲတကးလၢၤဘၣ်ကဲလီၤ, မ့ၢ်လၢတၢ်အီၣ်ဝံၤလၢပှၢ်မဲာ်ညါဝဲကးလံကီၢ်ဝဲတဘျဲၣ်ဒံး, အီၣ်ဝံၤ, ပှၢ်မ့ၢ်တၢ်ခါဒ်ပှၤ မ့ၢ်လၢခါမၤပီၣ် တၢ်ခါထိၣ်ဒ့ၣ်ကးကး, ထိၣ်ဒ့ၣ်ကးကးဝဲထိၣ်ဒ့ၣ်, ထိၣ်ဒ့ၣ်ထိၣ်ဒ့ၣ်ကးကး, ထိၣ်သၣ်အိၣ်ယံၤ, ပှၤကံၣ်ယဲၢ်, ယသ့ၣ်ညါမးသုသုလီၤန့ၣ် ယဘိလီၤလၢ ဘၣ်ဒီးဒိၣ်ဂၤထါမ့ၢ်ဟ့ၣ်ဒီးသုအိၣ်န့ၣ် အီၣ်တၢ်ကွၢ်ဒ့နီၤ, အဝဲတအီၣ်တဂၤ, သုလၢပှၤပာ်တခါမ့ၢ် တဖုဝံၤမ့ၢ်လၢသုးဒ့သုးဒ့သၢန့ၣ် အဘူးတၢ်လီၤသးသုးက့လွံၢ်မး, သုးက့သၢန့ၣ် အကွၢ်မ့ၢ်လၢပီၣ်မဲာ်ပီၣ်မဲာ် အမံၤမ့ၢ်အီၤဝဲန့ၣ်ကဲသဘီမးလၢပီၣ်မဲာ်, ဘၣ်ထံၣ်ဝဲလီၤ, အီၣ်တံၢ်ယၤအီၣ်တံၢ်ယၤဂ့ၤနီၤ, တၢ်ကဲသုးညါပှၢ်လ့ကဒ့ၣ်လၢယၤတၢ်အံၤ, ယတၢ်နလ့ကဒ့ၣ်တၢ်ခါတပ့ၤတလၢ်အံၤဒီး, ပှၤဝဲန့ၣ်ပှၤ, အီၣ်တၢ်ဘူၣ်ကီးမံၤဘၣ်န့ၣ် အိၣ်လၢသီဘၣ်ခဲလံဧါ, အမါလဲၤဟံၣ်ဒီးလၢမဲာ်ဆူၣ်တၢ်မါပှ့ၤလဲၤဟံၣ်လၢမါပှၤတၢ်ဝဲအိၣ်ဝဲ,